ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးတနံၤညါအံၤလၢ Karen Knowledge Talk နီၤ, လါမၤရှးအသီ 20 2022 လၢ Karen Knowledge Talk ဒီပုၢ်ဝဲၢ်ထံၣ်လိာ်ကဒီးသး ဟါညါန့ၣ်လီၤနီၤ. လၢယအိၣ်ဒုး 7 နၣ်ရံၣ်တခီလံနီၤ Canada BC နီၣ်ထိၣ်. အဃိသတးန့ၣ် ဒီပုၢ်ဝဲၢ်တနံၤညါအံၤန့ၣ် အဲၣ်ဒိးဟဲ တနံၤညါအံၤန့ၣ် ဒ်ညီနုၢ်အသိးနီၤ ပဟဲ update န့ၢ်လိာ်ကဒီးသး ဒီပုၢ်ဝဲၢ်ဘၣ်ဃးတၢ်ကစီၣ်လၢ တၢ်ဒုးတၢ်ယၤ Ukraine Russia မနုၤမတၤသ့ၣ်တဖၣ်န့ၣ်နီၤ တၢ်ကစီၣ် update သးန့ၣ်လီၤ. အဃိန့ၣ် ပှၤလၢနုာ်လီၤကွၢ်တၢ်သ့ၣ်တဖၣ်န့ၣ်နီၤ ဝဲသုမ့ၢ်ထံၣ်ဝဲဒၣ်ယ live ဒီး အဝဲဒၣ် share သ့နီၤ share န့ၢ်ဒီပုၢ်ဝဲၢ်လၢ တနုာ်လီၤကွၢ်တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် ဒီးယဆၢမုၢ်လၢ်လၢယ internet ဒုးကဘၣ်လီၢ်ဘၣ်စးဒီးက share ကစီဒီ ခဲခဲယမၤဝဲဒၣ်လၢအဂၤတမျိုး ယဆူယသူဝဲဒၣ် internet ပျံၤမးနီၤ. အဃိသတးန့ၣ် ယဆၢမုၢ်လၢ်ဂီၤလၢ internet န့ၣ် က share ကလဲၤလီၤနီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်နီၤ ဒီပုၢ်ဝဲၢ်နီၤ. တနံၤ မဟါတနံၤတၢ်ကစီၣ်ဒ် thank you, thank you. မဟါတနံၤဒ်တၢ်ကစီၣ်ပာ်ဖျါဝဲဒၣ်အသိး ဒီပုၢ်ဝဲၢ် ပနၢ်ဟူဝဲဒၣ်လၢ Russia ခးဝဲဒၣ်ကျိဖးဒိၣ် missile hypersonic အကိးဝဲလၢ Katyusha, Katyusha တခါန့ၣ်မး ယကတဲတၢ်ဂ့ၢ်ဘၣ်ဃး Russia Ukraine တၢ်ဒုးနီၤ တမ့ၢ်ဝဲဒၣ် တဲမိၢ်နံၣ်ဒါတၢ်ဂ့ၢ်ဘၣ်နီၤ ယတဲဝဲဒၣ်တၢ်ဒုးတၢ်ယၤတၢ်ဂ့ၢ်ကဆိဒီး မဟါကပနၢ်ဟူဝဲဒၣ် Russia ခးဝဲဒၣ် Katyusha အဝဲဒၣ် missile ကျိဖးဒိၣ် hypersonic ခါန့ၣ်ဧါနီၤ. အဃိသတးန့ၣ် အဝဲဒၣ် Russia တၢ်ကစီၣ်န့ၣ် တဲဝဲဒၣ်ဒ်အံၤနီၤ ဒီပုၢ်ဝဲၢ်နီၤ ယပျးန့ၢ်သုလၢတၢ်ဂီၤမူတစဲးဖဲတၢ်ကပၤအံၤနီၤ အဝဲဒၣ်မဟါခးဝဲဒၣ် အတၢ်ပိၢ်စၢ်န့ၣ် သုကွၢ်ဖဲတၢ်ကပၤန့ၣ် ယကမၤလဲၢ်န့ၢ်သုနီၤ ကွၢ်ဖဲန့ၣ် အအံၤတဲအံၤ အဝဲအံၤန့ၣ် ဖဲမဟါကအု Kherson လၢ အဝဲဒၣ် Russia တဲသးခးဝဲဒၣ် missile ကျိဖးဒိၣ် ခးဝဲဒၣ်လၢအယံၤမးနီၤ အလဲၤခးလီၤတၢ်န့ၣ် အဘူးဝဲဒၣ်လၢ Romania အကီၢ်ဆၢလၢမုၢ်ထီၣ်တခီပၤနီၤ. အဃိသတးန့ၣ် ဖဲန့ၣ် ပှၤ Romania အဝဲထံဆၢကီၢ်ဆၢဖဲဖဲန့ၣ် အဖိသ့ၣ်တဖၣ်န့ၣ် ဘၣ်ပျံၤတၢ်ဒီး ဘၣ်စံၣ်ဘၣ်ဃ့ၢ်နီၤ. အဝဲတၢ်ကစီၣ်လၢယတဲအီၤတနံၤတဘဲးညါအံၤန့ၣ် အဝဲဒၣ်ယကွၢ်ဝဲဒၣ် channel တခါအံၤန့ၣ် ယ share ဝဲဒၣ် အတၢ်ဂီၤဖဲတၢ်ကပၤန့ၣ် သုကွၢ်ဝဲဒၣ်ဖဲန့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲဒၣ် Russia တၢ်ကစီၣ်တဲဝဲဒၣ်လၢသးခးဟးဂီၤဝဲဒၣ် Ukraine အပာ်ဝဲဒၣ်တၢ်စုကဝဲၤအလီၢ်သ့ၣ်တဖၣ်လၢဟီၣ်ခိၣ်ပူၤလၢတၢ်ဖီလာ်ယါ တဲဝဲဒၣ်ဒ်န့ၣ်မးမဟါန့ၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ်တလီၤတံၢ်ဘၣ်နီၤ တၢ်ကစီၣ်တလီၤတံၢ်ဘၣ်. တၢ်ကစီၣ်အသန့အိၣ်တခါလၢကိးဝဲဒၣ်မံၤလၢ The War Zone နီၤ The War Zone န့ၣ် တဲဝဲဒၣ်ဒ်အံၤနီၤ Ukraine, sorry, Russia န့ၣ် အခးဝဲဒၣ် missile ဒီးခးဝဲဒၣ်လံနီၤ. ဘၣ်ဆၣ်သနာ်က့ အခးဝဲဒၣ်န့ၣ် ပှၤကွၢ်က့ၤဝဲဒၣ်လၢတၢ်ဖီခိၣ်ယူၤဒိၣ်ဒိကွၢ်ဝဲတၢ်ဂီၤမူန့ၣ်နီၤ အဝဲဒၣ် အခးတၢ်န့ၣ် မ့ၢ်ကီးဝဲဒၣ် Katyusha တခါန့ၣ် တမ့ၢ်ဘၣ်နီၤ အလီၤတဲာ်န့ၣ် ဒ်သိးပကွၢ်တၢ်ဂီၤမူပူၤမကန့ၣ်ဧါ အလီၤတဲာ်န့ၣ်ဟီဒ်န့ၣ် မၤသး နီၢ်ကီၢ်မ့မ့ၢ်သးလၢ Katyusha missile ဖးဒိၣ်မ့ၢ်လီၤတဲာ်န့ၣ် အကဘၣ်ပိၢ်ဖးဝဲဒၣ်ဖးလဲၢ်ဖးထီမး အတၢ်ပိၢ်ဖးန့ၣ် ဖျါဒိၣ်ပသံးဘၣ်မ့ၢ်ဧါ. ဘီဒ်န့ၣ် အဂၤတမံၤန့ၣ် တၢ်လီၢ်လၢအခးလီၤတဲာ်ဝဲတခါန့ၣ်နီၤ ယကဒုးနဲၣ်သုတၢ်ဂီၤမူသီတဘျီဒီး ကွၢ်မ့ၢ်လီၤတံၢ်က့ၤ တၢ်လီၢ်လၢအခးလီၤဝဲခါန့ၣ် Russia တၢ်ကစီၣ်တဲဝဲဒၣ် သးခးဟးဂီၤဝဲဒၣ် Ukraine အကျိချံပှၤသၣ် အတၢ်စုတၢ်ကဝဲၤလီၢ်လၢဟီၣ်ခိၣ်ပူၤနီၤ. ဘၣ်ဆၣ်သနာ်က့န့ၣ် ပှၤက့ၤကွၢ်ကဒါဝဲန့ၣ် သုကွၢ်တၢ်ဂီၤပူၤန့ၣ် သုထံၣ်လီၤမ့ၢ်ဧါ. ပှၤက့ၤကွၢ်ကဒါက့ၤဝဲဒၣ်န့ၣ် တၢ်လီၢ်လၢအခးဝဲတတီၤန့ၣ် အတမ့ၢ်ဒ်သိးလၢအတဲဝဲဘၣ်နီၤ. Russia ခးတၢ်လီၢ်တတီၤန့ၣ် အတမ့ၢ်ဝဲဒၣ်အခးဝဲဒၣ် Ukraine အတၢ်စုတၢ်ကဝဲၤအလီၢ်လၢဟီၣ်ခိၣ်ပူၤတတီၤန့ၣ် တမ့ၢ်ဘၣ်နီၤ. အခးတၢ်လီၢ်တတီၤန့ၣ် အကဲစံာ်ပျီပူၤ တၢ်သူၣ်ထီၣ်ကဲန့ၣ်လီၤနီၤ. အတမ့ၢ်ဝဲဒၣ်လၢအတဲဝဲဒၣ်ဒ်သိးလၢ တၢ်ခးဟးဂီၤဝဲဒၣ် Ukraine တၢ်စုကဝဲၤ သ့ၣ်တဖၣ်န့ၣ် အလီၢ်ကျဲဒ်အံၤဒ်န့ၣ်လီၤန့ၣ် တမ့ၢ်ဘၣ်နီၤ. အဃိန့ၣ် တၢ်ကစီၣ်တခါန့ၣ် အခးဒီးအခးဝဲလံ ဘၣ်ဆၣ်သနာ်က့ အခးတၢ်လီၢ်ဟီဒ်န့ၣ် တမ့ၢ်ဝဲဒၣ်ဖဲအတဲဝဲဒၣ်တတီၤန့ၣ်ဘၣ်နီၤ. အဃိန့ၣ် တၢ်မၤလီၤတံၢ်ဝဲဒၣ်တၢ်ကစီၣ်, တၢ်ကစီၣ်ပာ်ဖျါဝဲဒၣ်ဖဲတနံၤညါအံၤ လါမၤရှးအသီ 20 က့ၤကွၢ်ဝဲဒၣ် channel အဃိန့ၣ်န့ၣ် ဖဲဖဲန့ၣ် အက့အခီဖျိမုၢ်နၤတၢ်ဒုးတၢ်ယၤနီၤ သုကွၢ်ဝဲဒၣ်တၢ်ဂီၤမူပာ်ဖဲန့ၣ်န့ၣ် အဃိသတးန့ၣ် ဒီပုၢ်ဝဲၢ် ဘၣ်မၤလီၤတံၢ်တစဲးနီၤ. တၢ်ကစီၣ်န့ၣ် ဝါစိၤတဲဝဲဒၣ်လၢ ခီပညီဒုးခးဒုးခးလံနီၤ နက့န့ၣ် အဝဲဒၣ်တဲဝဲဒၣ်ဒ်အံၤနီၤ. တၢ်ကစီၣ်ပာ်ဖျါဝဲဒၣ်ဒ်အံၤ, တၢ်လၢ Putin တဲဝဲဒၣ်လၢသးခးဝဲဒၣ် missile အဝဲဒၣ် hypersonic Katyusha တခါအံၤန့ၣ်နီၤ တဲဝဲဒၣ် ခီပညီမ့ၢ်အဲၣ်ဒိးမၤပျံၤမၤဖုးဝဲဒၣ် ပှၤလၢအဆီၣ်ထွဲမၤစၢၤဝဲဒၣ် Ukraine လၢတၢ်ဒုးတၢ်ယၤတဘျီညါအံၤမ့ၢ်နီၤ. ဒ်သိးလၢဆှၢန့ၢ်ဝဲဒၣ်တၢ်စုတၢ်ကဝဲၤမ့ၢ်ဂ့ၤ, ကျိချံပှၤသၣ်မ့ၢ်ဂ့ၤ, လၢကျိၣ်လၢစ့မ့ၢ်ဂ့ၤ, ယဲၢ်မ့ၢ်ကီၢ်လၢအဆီၣ်ထွဲမၤစၢၤဝဲဒၣ် Ukraine တဘျီညါအံၤန့ၣ် အဒုးပလီၢ်ဝဲဒၣ် အဲၣ်ဒိးကဲလဲၣ်, အအဲၣ်ဒိးကဲလဲၣ် ပာ်ဖျါထီၣ်ဝဲဒၣ်ဒ်သိး ဟ့ၣ်ပလီၢ်ဝဲဒၣ်မ့ၢ်နီၤ, ဟ့ၣ်ပလီၢ်ဝဲဒၣ်ဒ်သိးမၤဝဲဒၣ်လီၤနီၤ. အနီၢ်ကီၢ်န့ၣ် အခးဝဲတၢ်လီၢ်ဟီန့ၣ် အတမ့ၢ်ဒ်သိးလၢအတဲဝဲဘၣ်နီၤ. တၢ်ကစီၣ်မၤလီၤတံၢ်က့ၤဝဲဒၣ်ဒ်န့ၣ်နီၤ ဒီပုၢ်ဝဲၢ်. အဃိသတးန့ၣ် တၢ်ကစီၣ်န့ၣ် အဝဲဒၣ်လၢ Russia တၢ်ကစီၣ်တဲမဟါန့ၣ် ဘၣ်ဒ်န့ၣ် အဂၤတမံၤန့ၣ် ပှၤအါဂၤဒီးဘၣ်ယိၣ်ဘၣ်ဘှီဝဲဒၣ်လၢနထံၣ်တၢ်စုတၢ်ကဝဲၤတခါအံၤန့ၣ် ခဲခဲအံၤန့ၣ် Russia န့ၣ် အဝဲခးတၢ်န့ၣ် အါတက့ၢ်အသူဝဲဒၣ်ဒ်သိးယတဲလီၤနီၤ အသူဝဲဒၣ်လၢခးကၠိတၢ်လၢယံၤ ဝံၤခးအါတက့ၢ်တၢၤလီၤမ့ၣ်ပိၢ်လၢကဘီယူၤသ့ၣ်မနုၤသ့ၣ်လီၤနီၤ အဝဲကနီၣ်ကစၢ်ဂံၢ်ဘါန့ၣ် တပီန့ၣ်အါလၢၤဘၣ် အဃိဒီးအဝဲမၤနၢၤကၠိၤကဒါဘျီဒ်န့ၣ် ပှၤအါဂၤန့ၣ် ဒ်သိးလၢပတဲန့ၣ်မးလၢကီၢ်မုၢ်နုာ်မ့ၢ်ဂ့ၤနီၤ US မ့ၢ်ဂ့ၤ လၢမုၢ်ထီၣ် NATO လၢ Germany သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်နီၤ အဝဲစးထီၣ်သူဝဲဒၣ်တၢ်စုတၢ်ကဝဲၤလၢအယူၤယံၤသ့ၣ်တဖၣ်န့ၣ်မ့ၢ်နီၤ အယူၤယံၤဒ်သိးပတဲ hypersonic သ့ၣ်န့ၣ် တၢ်စုတၢ်ကဝဲၤလၢပတီၢ်ထီန့ၣ် အိၣ်စ့ၢ်ကီး တၢ်စုတၢ်ကဝဲၤလၢအဝဲအတ့ထီၣ်ဝဲဒၣ် hypersonic ခဲန့ၣ် ပတၢ်လၢပတီၢ်ထီဒိၣ်မး ဖဲန့ၣ်နီၤ တၢ်မၤသးဒ်န့ၣ်အဖီခိၣ်န့ၣ် အဝဲဒၣ်ပတဲန့ၣ်မးလၢ NATO member ထံကီၢ်အိၣ်ဘူးသ့ၣ်တဖၣ်န့ၣ် ဘၣ်ပျံၤ ဒီးမဟါဝဲဒၣ်တၢ်လဲၤလီၤတဲာ်ဝဲဒၣ်ဘူးဝဲဒၣ်လၢ အဝဲဒၣ် Romania အကီၢ်ဆၢဒီးနီၤ ပှၤ Romania အိၣ် ထံဖိကီၢ်ဖိဒူဖိသဝီဖိဖဲကီၢ်ဆၢသ့ၣ်တဖၣ်န့ၣ် ဘၣ်ပျံၤတၢ်န့ၣ် စံၣ်စ့ၢ်ကီးနီၤ စံၣ်အိၣ်တဘူၣ်လၢၤဘၣ်မ့ၢ်နီၤ အဃိန့ၣ် စံၣ်စ့ၢ်ကီး ဒီးဖဲန့ၣ်န့ၣ် အဝဲဒၣ် ခဲအံၤန့ၣ် ပတဲတ့ၢ်မးလၢထံကီၢ်လၢအအိၣ်ဘူးဝဲဒၣ်ဒီး Ukraine တၢ်ဒုးဟီဒီး အဝဲသီ 25 သီလံနီၤ တၢ်ဒုးကဲထီၣ်သးအိၣ် 25 သီလံ အဝဲဘူးကပှဲၤတလါလံ အဃိသတးန့ၣ်ဒီး ထံကီၢ်လၢအအိၣ်ဘူးဒ်သိးပတဲတ့ၢ်သ့ၣ်တဖၣ်န့ၣ် မ့ၢ် Lithuania, Romania မ့ၢ် Poland ကယဲၢ်မ့ၢ် NATO အ member အိၣ်ဖဲဝဲဒၣ် Ukraine အကပိာ်ကပၤကီၢ်ဆၢဖဲသ့ၣ်တဖၣ်န့ၣ်နီၤ အခိၣ်အနၢ်သ့ၣ်တဖၣ် ခဲခဲန့ၣ် တနံၤညါအံၤန့ၣ် အဝဲအသီ 20 တနံၤညါအံၤန့ၣ် အဝဲဒၣ် French အကီၢ်ခိၣ်စ့ၢ်ကီးန့ၣ် ဆှၢဃီၤန့ၢ်ဝဲဒၣ် French နီၤ French န့ၣ် ဆှၢဃီၤန့ၢ်ဝဲဒၣ် ကဘီယူၤလၢအကိးဝဲဒၣ် ကဘီယူၤမတၤဒုခါန့ၣ်လဲၣ် ကဘီယူၤ Mirage K5F နီၤ အဝဲဒၣ်အ model န့ၣ် 2000 ဝဲဒၣ် ဆှၢဃီၤန့ၢ်ဝဲဒၣ် အဝဲဒၣ် list အဝဲဒၣ် Estonia နီၤ Estonia လၢ ကဒီသဒၢဝဲဒၣ်ကလဲၤယူၤဝ့ၤဝီၤဖဲမူကပီၤလိၤတၢ် ခဲခဲပှၤဘၣ်အိၣ်လၢ standby လီၤ ခဲခဲပှၤဘၣ်အိၣ်လၢ ready လီၤမ့ၢ်နီၤ အဝဲသ့ၣ်တဖၣ်န့ၣ် တမ့ၢ်လၢအလဲၤလၢ Ukraine ပူၤဘၣ်နီၤ ဆှၢဃီၤန့ၢ်ဝဲကဘီယူၤမ့ၢ်ဂ့ၤ အသုးသ့ၣ်တဖၣ်မ့ၢ်ဂ့ၤန့ၣ် လၢခီပညီကလဲၤဒီသဒၢစၢၤဝဲဒၣ် အဝဲဒၣ် Estonia အကီၢ်န့ၣ်လီၤ. ဖဲန့ၣ် French န့ၣ် ဆှၢဃီၤဝဲဒၣ်တၢ်မၤစၢၤလၢ ခီပညီ တၢ်ဒုး အိၣ်ထီၣ်ဝဲဒၣ်ခဲခဲတခါန့ၣ် ကမၤစၢၤစ့ၢ်ကီးဝဲဒၣ် အဝဲဒၣ် ကအိၣ်ခိးဒီသဒၢဆိပာ်စၢၤဝဲဒၣ် ယ NATO member သ့ၣ်ထံတဖၣ်ကီၢ်မ့ၢ်မၤစၢၤလိာ်သးနီၤ တဲဝဲဒၣ်ဒ်န့ၣ် ဒီးဖဲန့ၣ်နီၤ ဖဲအဝဲဒၣ် Ukraine ကီၢ်ခဲခဲန့ၣ် တၢ်ဘၣ်ခးအီၤပံၤပူၤပာ်နီၤ တၢ်ဘၣ်ခးအီၤပံၤပူၤပာ် အါတက့ၢ်ဟဲလၢမူကပိာ်လိၤဒ်သိးပတဲန့ၣ် အါတက့ၢ်ပှၤခးလၢကျိဖးဒိၣ်သ့ၣ်မနုၤသ့ၣ်အဃိနီၤ မ့မ့ၢ်လၢအမဲရကၤန့ၣ် အဝဲဆှၢဃီၤဝဲဒၣ်တၢ်စုတၢ်ကဝဲၤဒီးကိးမုၢ်နံၤလီၤ ခဲခဲန့ၣ် Joe Biden န့ၣ် အဝဲဆှၢဃီၤတၢ်စုတၢ်ကဝဲၤကိးမုၢ်နံၤလီၤ. တၢ်စုတၢ်ကဝဲၤန့ၣ် ဆှၢဝဲပတီၢ်ထီထီထီနီၤ ဆှၢစ့ၢ်ကီးဝဲဒၣ် missile နီၤ missile ကျိဖးဒိၣ်လၢခီပညီအခးပိၢ်ဖးဝဲဒၣ် ကါထဲးသ့ၣ်တဖၣ်မ့ၢ်ဂ့ၤ ခးပိၢ်ဖးဝဲဒၣ်ကဘီယူၤ helicopter သ့ၣ်တဖၣ်မ့ၢ်ဂ့ၤနီၤ ခီပညီဆှၢဝဲဒၣ်ကိးမုၢ်နံၤလီၤနီၤ. ဖဲန့ၣ်န့ၣ် Joe Biden န့ၣ် အဃ့စ့ၢ်ကီးဝဲဒၣ်လၢ ဒ်သိးလၢအဝဲဒီးအအိၣ်ယံၤတစဲးမ့ၢ်နီၤ အအိၣ်ယံၤဒီးအမ့ၢ်ဆှၢအီၤတၢ်စုတၢ်ကဝဲၤန့ၣ် အတၢ်တံာ်တာ်ယဲ ဘၣ်ဒီးတၢ်ကနီၣ်က့နီၤ အဃ့ဝဲဒၣ်တၢ်မၤစၢၤလၢထံကီၢ်လၢအအိၣ်ဘူးဝဲဒၣ်ဖဲ Ukraine တဘ့ၣ်လၢပသ့ၣ်ညါလၢ Turkey နီၤ Turkey န့ၣ် အဝဲ Joe Biden အဝဲ USA ဃ့အီၤတၢ်မၤစၢၤလၢခီပညီ နဆှၢဃီၤန့ၢ်ကွၢ်အီၤ Ukraine န့ၣ်လၢန အဲၣ်ဒိးအကိးဒၣ် robot လၢအဝဲဒၣ် တၢ်စုတၢ်ကဝဲၤလၢ အဒီသဒၢဝဲဒၣ်ယဲ ပှၤမ့ၢ်ခးနၤလၢကျိဖးဒိၣ်လီၤဒီး အဝဲခးပိၢ်ဖးဝဲကျါန့ၣ်မ့ၢ် တၢ်တရၢန့ၣ်မ့ၢ် ခီပညီ နဆှၢဃီၤန့ၢ်ကွၢ်အီၤ Ukraine န့ၣ်မ့ၢ် မ့ၢ်ယၤဒ်သိးလၢဆှၢဃီၤန့ၢ်အီၤလၢ အဝဲဒၣ်ခဲခဲန့ၣ် အါတက့ၢ်ပှၤခးလၢမူခိၣ်တၢ်ကပီၤလိၤအဃိန့ၣ် အဝဲဒၣ်ကဘၣ်အလိၣ်ဘၣ်တၢ်စုတၢ်ကဝဲၤခဲန့ၣ် အါလၢပကဘၣ်ခးပိၢ်ဖးတၢ်လၢတၢ်ဖီခိၣ်တရၢန့ၣ်မ့ၢ် အဃိသတးန့ၣ် တဲဝဲဒၣ် နဆှၢဃီၤန့ၢ်ကွၢ်ဝဲဒၣ် Ukraine န့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲဒၣ် Turkey န့ၣ် တတူၢ်လိာ်ဝဲဘၣ်မ့ၢ်နီၤ Turkey တတူၢ်လိာ်ဝဲဒၣ်အဝဲ US အတၢ်ဟ့ၣ်ကူၣ်ဟ့ၣ်ဖးဘၣ် ကနၣ်ဝဲတၢ်တလိၤယဲၢ်ဘၣ်နီၤ မ့ၢ်မၤဝဲကဲန့ၣ်ဒီး ပတဲထီဘိလီၤ မ့ၢ်မၤကဲန့ၣ် ကဲနထီဒါဝဲဒၣ် Russia လိၤလိၤလီၤ ဒီးခဲခဲဒၣ် Russia ဒီးအဝဲသူၣ်ဂဲၤ အလီၣ်ဖျါထီၣ်အစိကမီၤလဲၤလူၤနီၤ တဲဝဲလဲၤလူၤဒီး ထံကီၢ်လၢအမၤစၢၤတရၢန့ၣ်ဒီး ကဘၣ်ကဘၣ်ဒီး အဝဲခးဃီၤဒီး အဝဲအကျိမုၢ်ကျိဖးဒိၣ်တရၢန့ၣ် ဘူးထီၣ်ဘူးထီၣ်လီၤဒီး ပှၤကမၤပှၤဘၣ်ဆိကမိၣ်ယဲၢ်မ့ၢ်နီၤ အဃိသတးဖဲန့ၣ် အဝဲဒၣ် Turkey န့ၣ် တၢ်တတူၢ်လိာ်ဝဲဒၣ် US အတၢ်ဟ့ၣ်ကူၣ်ဟ့ၣ်ဖးဘၣ်မ့ၢ်နီၤ ပှၤတတူၢ်လိာ်ဘၣ်ဒီးမၤသ့ယဲၢ်ဘၣ် ဒီးဒ်န့ၣ်အသိး Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်နာ်က့န့ၣ် အဝဲဒၣ်လိၣ်ဘၣ်တၢ်မၤစၢၤနီၤ ပနၢ်ဟူဝဲဒၣ် ပသ့ၣ်ညါဝဲဒၣ်လီၤလၢအဝဲဒၣ် အံၣ်စရ့လးနီၤ တၢ်လၢအံၣ်စရ့လးန့ၣ် အဝဲဒၣ်အတၢ်ကူၣ်ဘၣ်ကူၣ်သ့လၢအတ့ထီၣ်ဝဲဒၣ်တၢ်စုတၢ်ကဝဲၤန့ၣ် အဝဲဒၣ်ပတဲတ့ၢ်မးလၢ the best လီၤ. ဒီးပှၤတဲဝဲလၢအမဲရကၤဂ့ၤအဂ့ၤလံ ဘၣ်ဆၣ်သနာ်က့နီၤ robot လၢတၢ်ဖိတၢ်လံၤ တၢ်စုတၢ်ကဝဲၤလၢအခးပိၢ်ဖးတၢ် အခးပိၢ်ဖးတၢ်ဝဲဒၣ်ကျိချံမ့ၢ်ဟဲသ့ၣ်တဖၣ်လၢ တၢ်ဖးဖီန့ၣ် ကခးပိၢ်ဖးဆိတရၢန့ၣ်မ့ၢ်နီၤ ပနၢ်ဟူဘၣ်လၢမဟါကအၢန့ၣ် USA န့ၣ် ဆှၢဃီၤန့ၢ်ဝဲဒၣ် Ukraine တနီၤလံနီၤ မ့ၢ်ဘၣ်ကွၢ်ခဲခဲန့ၣ် ပှၤမၤစၢၤဝဲဒၣ် Ukraine အအါကတၢၢ်န့ၣ် အမဲရကၤလီၤမ့ၢ်နီၤ အမဲရကၤဒုးဆၢပူၤပူၤလီၤနီၤ တပံဒံးဘၣ် အဝဲဒၣ်အိၣ်ယံၤနာ်က့ဆှၢဃီၤဝဲတုၤလီၤ ခဲခဲအံၤဒီး Zelenskyy အံၤဒီးဃ့ဝဲဒၣ်အံၣ်စရ့လးလၢတၢ်မၤစၢၤလီၤမ့ၢ်နီၤ တမ့ၢ်လၢအဃ့ခီလီၤလီၤယဲၢ်ဘၣ် အဃ့ပှ့ၤဝဲမ့ၢ်နီၤ အဃ့ပှ့ၤလၢခီၣ်ထံးလံနီၤ လၢတချုးတၢ်ဒုးစးထီၣ်ဘၣ်န့ၣ်လံ အဝဲယတဲတၢ်ကစီၣ်အိၣ်တခါလၢ အဝဲဃ့ပှ့ၤဝဲဒၣ် ကဒီသဒၢဆိသးအဂီၢ်န့ၣ် ဃ့ပှ့ၤဝဲဒၣ်အံၣ်စရ့လးတၢ်စုတၢ်ကဝဲၤ အံၣ်စရ့လးတဆါန့ၢ်အီၤဘၣ်နီၤ ဘၣ်ဒ်န့ၣ် ခဲခဲအံၤန့ၣ် အဝဲဒၣ်တၢ်ပံၤပူၤပူၤပာ်ယဲၢ်ဟီလၢ အဝဲဒၣ် အံၣ်စရ့လးန့ၣ် Zelenskyy ဃ့အီၤလၢကဆှၢန့ၢ်အီၤ ကပှ့ၤန့ၢ်ကဆါဝဲဒၣ် တၢ်ဖိတၢ်လံၤလၢကခးပိၢ်ဖးတၢ်တရၢလၢတၢ်ဖးဖီတရၢန့ၣ်မ့ၢ်နီၤ. ဘၣ်မနုၤဃိပှၤသ့ၣ်ညါဝဲဒၣ်လီၤ ပှၤကိးဂၤဒဲးတဲ ပှၤကိးဂၤဒဲးသ့ၣ်ညါဝဲဒၣ်လၢအံၣ်စရ့လးန့ၣ် အတၢ်အိၣ် the best လီၤမ့ၢ်နီၤ. အဝဲလၢဟီၣ်ခိၣ်ချၢဒီတဖျၢၣ်န့ၣ် အဝဲဒၣ်တၢ်စုတၢ်ဝဲၤတခါန့ၣ် အံၣ်စရ့လးန့ၣ် အတၢ်ဂ့ၤကတၢၢ်လီၤမ့ၢ်နီၤ. အတၢ်ဂ့ၤကတၢၢ်လီၤနီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးတဆါန့ၢ်အီၤဘၣ် အံၣ်စရ့လးတဟ့ၣ်လီၤအီၤဘၣ်နီၤ Zelensky န့ၣ် ဘီဒ်န့ၣ် အံၣ်စရ့လးတဲဝဲဒၣ်ကဲမ့ၢ် အံၣ်စရ့လးကီၢ်ခိၣ်တဲဝဲဒၣ်ဒ်အံၤ တဲဝဲဒၣ် ပအိၣ်ဒီးတၢ်ပာ်သးလၢပဒီသဒၢဝဲဒၣ်ပကစၢ်ထံဖိကီၢ်ဖိတဲဝဲဒၣ်, နာ်က့န့ၣ် ပတအိၣ်ဒီးတၢ်ပာ်သးလၢပကဒီသဒၢဝဲဒၣ်ပ neighbor ထံဖိကီၢ်ဖိဘၣ်, အတမ့ၢ်အကီၢ်ထံဖိကီၢ်ဖိဘၣ်မ့ၢ်နီၤ, အဝဲဒ်သိးကအဲၣ်ဒိးတဲဒၣ် Ukraine န့ၣ်ယါ, ခဲကဲ Ukraine အတၢ်ဒုးကဲထီၣ်န့ၣ် ဒ်သိးလၢတမ့ၢ်အထံဖိကီၢ်ဖိဘၣ်မ့ၢ်, ပအိၣ်ဒီးတၢ်ပာ်သးလၢပဒီသဒၢဝဲဒၣ်ပကစၢ်ထံဖိကီၢ်ဖိနာ်က့န့ၣ် ပတအိၣ်ဒီးတၢ်ပာ်သးလၢပကဒီသဒၢဒၣ်ပှၤဂၤထံဖိကီၢ်ဖိဘၣ်နီၤ, ကနၣ်ဒီးဆါသးအံၤနီၤ, အဃိန့ၣ် ပဆိကမိၣ်ဒိၣ်အီၤက့နီၤ အံၣ်စရ့လးန့ၣ်, ဘၣ်ဆၣ်သနာ်က့ အဝဲတဲထီၣ်က့န့ၣ် ကနၣ်တပီၢ်ဘၣ်ယံၤဘၣ်နီၤ, အတဲဝဲဒၣ်ဒ်မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်, အဃိသတးန့ၣ်ဒီး Zelensky တဲစ့ၢ်ကီးဝဲဒၣ်သးဝဲန့ၣ် ယူဒၣ်လၢ Ukraine န့ၣ် ဟဲလီၤစၢၤဝဲဒၣ်လၢပှၤယူဖိနီၤ, အဃိန့ၣ် အဃိန့ၣ် မ့ၢ်ဘၣ်ကွၢ်ဂ့ၤတကပၤန့ၣ်မ့ၢ်နီၤ လၢအမဲရကၤန့ၣ် အတဘၣ်ဃူဘၣ်ဃးဒီးယူဘၣ်နီၤ, ဒ်သိးကီၢ်မုၢ်နုာ်တကပၤမ့ၢ်ဂ့ၤ ဒ်သိးလၢပတဲတမ့ၢ်အံၣ်စရ့လးဘၣ် ဒ်သိးလၢကီၢ်လၢအဂၤသ့ၣ်တဖၣ်လၢခဲကဲအမၤစၢၤဝဲဒၣ် Ukraine န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် အတမ့ၢ်ဝဲဒၣ်ပှၤဟဲလီၤစၢၤလၢယူဖိဘၣ်, မ့ၢ်တဲတဒီဆှံဒီမညီနီတစဲးဘၣ်န့ၣ် မၤစၢၤဝဲဒၣ် Ukraine ကကးလီၤနီၤ, ဘၣ်ဆၣ်သနာ်က့ခဲန့ၣ် အမ့ၢ်က့ၤဒွးက့ၤဝဲဒၣ်လၢအံၣ်စရ့လးန့ၣ် မ့ၢ်ဘၣ်တဲန့ၣ် အတၢ်ဘူးလီၤဒီးအသးဒိၣ်ဆံးန့ၣ်မ့ၢ် ပမ့ၢ်ဒီဆှံဒီမညီန့ၣ် အဃိန့ၣ် အံၣ်စရ့လးန့ၣ် အအိၣ်ဒီးတၢ်ပာ်သးလၢတအဲၣ်ဒိးမၤစၢၤဝဲဒၣ် Ukraine ဘၣ် ဘၣ်မနုၤအဃိလဲၣ်နီၤ Zelensky သံကွၢ် တၢ်သံကွၢ်အိၣ်ထီၣ်ယဲန့ၣ် ဘၣ်ဆၣ်သနာ်က့ Zelensky တဲဝဲဒၣ်သးနၢ်ပၢၢ်မ့ၢ်နီၤ, ဒီးအံၣ်စရ့လးန့ၣ် ခဲခဲန့ၣ် အဝဲမၤသး အဝဲဒၣ် Zelensky တဲအီၤလၢနတဘဲဝဲဒၣ် Russia ဘၣ်နီၤ နတမၤစၢၤယၤယံၤဘၣ်မ့ၢ်ဧါ, Zelensky တဲဝဲဒၣ်ယဲန့ၣ် အဃိန့ၣ် ယဃ့နတၢ်မၤစၢၤဒီး နတမၤစၢၤယၤယံၤဘၣ်နီၤ နတတၢကွံာ်ဝဲဒၣ် အဝဲဒၣ် Russia စ့ၢ်ကီးဘၣ်နီၤ, ခီပညီအံၣ်စရ့လးန့ၣ် တဲဝဲဒၣ်လၢသးအိၣ်ဒီး သးဘၣ်အိၣ်ဝဲဒၣ်လၢတၢ်ခၢၣ်သးမ့ၢ်နီၤ ခီပညီသးတအဲၣ် သးတမၤစၢၤဝဲဒၣ်နၤဘၣ် ဒီးသးတဘဲဝဲဒၣ် Russia သးဘၣ်အိၣ်လၢတၢ်ခၢၣ်သးမ့ၢ် ခီပညီသးဘၣ်အိၣ်လၢတၢ်ခၢၣ်သးသ့သ့ဘၣ်ဘၣ်လၢတၢ်ဒုးတဘျီညါအံၤ တၢ် conflict တၢ်သဘံၣ်သဘုၣ်တဘျီညါ သးဘၣ်အိၣ်သ့သ့ဘၣ်ဘၣ်လီၤ. အဃိန့ၣ် သးတအဲၣ်ဒိးကဲထီၣ်လၢနပၤဒီးအဒုၣ်ဒါယံၤဘၣ် သးအဲၣ်ဒိးလၢနကမၤ ခီပညီ ကနၣ်ဒီးတၢ်ဘၣ်ဒီးတမံၤက့နီၤ အဃိန့ၣ်န့ၣ် မၤတဘၣ်ဘၣ်နီၤ တၢ်ကီတၢ်ခဲ အဝဲန့ၣ်တၢ်ကစီၣ်တခါပာ်ဖျါစ့ၢ်ကီးဒီးအသးန့ၣ်လီၤ. ပကလဲၤဒီးလၢတၢ်ကစီၣ်အဂၤတခါ ခဲခဲအံၤန့ၣ် Russia န့ၣ် ပထံၣ်ဘၣ်လၢ ပကထံၣ်ဘၣ်လၢတၢ်ကစီၣ်အပူၤန့ၣ် Russia န့ၣ် ခဲခဲန့ၣ် အဝဲထံဖိကီၢ်ဖိနာ်က့န့ၣ် အဝဲဒၣ်မၤသးတၢ်အီၣ်တၢ်အီတယၢလၢၤဘၣ်နီၤ အတၢ်အီၣ်တၢ်အီတယၢလၢၤဘၣ် တၢ်အီၣ်လီၤစှၤလီၤ လၢတၢ်ဂီၤမူပူၤပှၤဒိဝဲဒၣ်န့ၣ် အဝဲသ့ၣ်လဲၤပူၤဝဲဒၣ်လၢဆဲပူၤန့ၣ် ဟးလူၢ်လိာ်သးလၢအံသၣ်ဆၢနီၤ လူၢ်လိာ်သး မ့ၢ်အအီၣ်အံသၣ်ဆၢအါတလၢ တၢ်အီၣ်ဂၤဂၤတလူၢ်ဝဲအါဘၣ် လူၢ်လိာ်သးလၢအံသၣ်ဆၢခါန့ၣ်နီၤ ဘၣ်မနုၤအဃိလဲၣ် ခဲခဲန့ၣ် တၢ်ထိၣ်ကွၢ်ဒွးကွၢ်ဝဲဒၣ် ဒ်အံၤနီၤ တၢ်လၢ Putin န့ၣ် တချုးလၢအစးထီၣ်တၢ်ဒုးဘၣ်န့ၣ် အတဖျဲးတၢ်လီၤတံၢ်လီၤဆဲးဘၣ် အတတဲဘၣ်ပှၤကညီနီတဂၤဘၣ် ယကဒုး Ukraine လီၤနီၤ အတတဲဘၣ်ဘၣ် အဆှၢထီၣ်အသုးနာ်က့ အတတဲဝဲလၢသးကဒုးဘၣ်မ့ၢ်ဧါ ပှၤတဲအီၤလံန့ၣ် တဲဝဲသးတဒုးဘၣ်လီၤ အဃိန့ၣ် အဝဲတအိၣ်ဒီးတၢ်ဖျဲးလီၤတံၢ်လီၤဆဲးလၢအကကတီၤပာ်တၢ်လၢထံဖိကီၢ်ဖိအဂီၢ်လၢလၢပှဲၤပှဲၤဘၣ်နီၤ ခဲခဲအံၤန့ၣ် ခီဖျိလၢ အဝဲမၤဝဲဒၣ်ကဲန့ၣ် တအိၣ်ကတီၤသးတၢ်နီတမံၤဘၣ်နီၤ အဘၣ်ဆိကမိၣ်ဝဲယဲမ့ၢ်နီၤ ယမ့ၢ်မၤတၢ်ကဲန့ၣ် ပှၤကဘဲယဲန့ၣ် အဃိန့ၣ် ကဘၣ်ကတီၤဃာ်သး logic မ့ၢ်နီၤ အဝဲဒၣ်တၢ်အီၣ်တၢ်အီလၢကဟဲလၢချံမ့ၢ်ဂ့ၤ ဖဲလဲၣ်ဖဲလဲၣ်ပာ်မ့ၢ်ဂ့ၤမ့ၢ်ယၤန့ၣ် ကီၢ်ဒီတဘ့ၣ် တမ့ၢ်ဟံၣ်တဖျၢၣ်နီၤ အဃိသတး အဝဲခီဖျိလၢတအိၣ်ကတီၤသးလၢ logic သ့ၣ်တဖၣ်န့ၣ်ဘၣ်နီၤ တၢ်အီၣ်လၢပှၤဟဲဆှၢလၢထံမ့ၢ်ဂ့ၤ ခိမ့ၢ်ဂ့ၤအဃိန့ၣ် ခဲခဲန့ၣ် အတၢ်လၢအိၣ်ပာ်တရၢန့ၣ်ဒၣ် အီၣ်ဝဲကိးမုၢ်နံၤကိးမုၢ်နံၤ တၢ်လီၤစှၤလီၤစှၤလံ ခဲခဲပှၤထံဖိကီၢ်ဖိလၢ Russia ကီၢ်ပူၤန့ၣ် လူၢ်ပှ့ၤအီၣ်လိာ်သး တၢ်ယသ့ၣ်နီၣ်ထီၣ်က့ၤတဘျီလၢ corona ပီၣ်ထီၣ်သီခါန့ၣ် ပှၤကညီလဲၤလူၢ်ပှ့ၤအီၣ်လိာ်သးလၢဟုသး လဲၤလူၢ်ပှ့ၤအီၣ်လိာ်သးလၢ tissue နီၤ မ့ၢ် tissue န့ၣ်လီၤကီ အကဘျံးတက့ၢ်မနၤဃုတဘၣ်လၢၤဘၣ်နီၤ အပိၢ်စၢ်လီၤဂာ်က့ၤ ခဲခဲအဝဲသ့ၣ်ဟးလူၢ်ပှ့ၤအီၣ်လိာ်သးတၢ်အီၣ်လၢ Russia န့ၣ်နီၤ အဃိန့ၣ် လူၢ်လိာ်သးလၢအံသၣ်ဆၢ အ့ၣ်လိာ်သးဝးလိာ်သးပာ်ခူသူၣ်ဝဲအိၣ်တနီၤနီၤ အဃိန့ၣ် ပကွၢ်တၢ်ဂီၤမူဝဲဒီး လီၤသးကညီၤကနီၤ ဘၣ်နၤလၢထံဖိကီၢ်ဖိလီၤနီၤ ခိၣ်နၢ်မၤတၢ်တဂ့ၤဘၣ်ကဲန့ၣ် ဆိုတော့ အဃိန့ၣ် တၢ်ထိၣ်ကွၢ်ထိၣ်ကွၢ်ဒၣ်လၢတအါလၢ်လၢၤဘၣ် တအါန့ၢ်ခံလါသၢလၢၤဘၣ်န့ၣ် Russia န့ၣ် အထံဖိကီၢ်ဖိန့ၣ် တၢ်အီၣ်ကတဲာ်လီၤနီၤ အဃိန့ၣ် မ့ၢ်တၢ်ကီတခါလီၤ ဒီပုၢ်ဝဲၢ် တၢ်အီၣ်မ့ၢ်တဲာ်လီၤဒီး မၤစၢၤလဲၣ်နီၤ တၢ်ဘၣ်မနုၤဃိလၢတၢ်အီၣ်လီၤစှၤ ဘၣ်မနုၤဃိလၢတၢ်အီၣ်အတဲာ်လီၤ logic သ့ၣ်တဖၣ်န့ၣ် တဟဲဘၣ်လီၤဒီး ခီဖျိတၢ်ဘဲအီၤမ့ၢ်ဧါ ခီဖျိတၢ်ဘဲအီၤအဃိန့ၣ်ဒီး နကီၢ်ပူၤန့ၣ် နထုးထီၣ်နထုးထီၣ်မ့ၢ်နီၤ နထုးထီၣ်န့ၣ် အါတက့ၢ်နပှ့ၤတၢ်လၢ အါတက့ၢ်ထံကီၢ်ကိးဘ့ၣ်န့ၣ် နပှ့ၤလိာ်သးတၢ်လီၤမ့ၢ်နီၤ အပှ့ၤလိာ်သးလၢ မုၢ်ကျိၤဝဲၤကွာ် အဝဲ import export သ့ၣ်တဖၣ်န့ၣ်မ့ၢ်နီၤ တၢ်ဟဲနုာ်တၢ်ဟးထီၣ်တရၢန့ၣ် အဃိသတးန့ၣ် အဝဲဒၣ်ခဲခဲအံၤဒီး တၢ်ကီတၢ်ခဲဘၣ်ဝဲဒၣ်ပှၤ Russia ထံဖိကီၢ်ဖိလံနီၤ အီၣ်တၢ်အီတၢ်တယၢလၢၤဘၣ် ဘၣ်အ့ၣ်လိာ်ဝးလိာ်သးလၢပှ့ၤဝဲဒၣ်လၢဆဲပူၤ အဃိန့ၣ် တဲဝဲဒၣ်လၢတအါလါလၢၤဘၣ်နီၤ ယက share န့ၢ်သုဒီးတၢ်ဂီၤမူသီတခါအိၣ်ခိးကၠိ တဲဝဲဒၣ်လၢတအါလါလၢၤဘၣ်န့ၣ် အဝဲဒၣ်တၢ်အီၣ်သ့ၣ်တဖၣ်န့ၣ် ကလီၤတအိၣ်လၢၤဘၣ်မ့ၢ်နီၤ အဃိန့ၣ် Putin န့ၣ် အဝဲမ့ၢ်အဆိကမိၣ်တၢ်တဆိကမိၣ်တၢ် ယတွးတဘၣ်ဘၣ် ယဆိကမိၣ်တဆိကမိၣ်ဝဲဖျါလဲၣ် Putin ယၤဒုနီၤ အဃိသတးန့ၣ် share န့ၢ်ဒီးသုတၢ်ဂီၤမူသီတခါဒီး အဃိသတးန့ၣ် အဝဲဒီပုၢ်ဝဲၢ်တၢ်ကစီၣ်တဲဝဲဒၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ပကလဲၤဒီးလၢအဂၤတခါန့ၣ် တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ပထံၣ်လဲၣ် ပှၤလဲၤထီၣ်လၢမုၢ်ကပိာ်လီၤ ပှၤလဲၤထီၣ်လၢမုၢ်လါပူၤအိၣ်ဒူၣ်ယၤ အဝဲဒၣ်ပှၤတဒူၣ်န့ၣ်ဟီဒုး အကၤဝဲဒၣ်ဆ့ကၤဘီဘီမ့ၢ်နီၤ တၢ်လၢဆ့ကၤဘီဘီ တၢ်လၢအဘီဒီးအဘျုးန့ၣ် အကဲဝဲဒၣ် Ukraine အ side မ့ၢ်နီၤ အကဲဒၣ် Ukraine အနီၣ်တယၢ် Ukraine အ side ဆိုတော့ အဝဲသ့ၣ်လဲၤထီၣ်ဝဲဒၣ်လၢ အဝဲသ့ၣ်လဲၤထီၣ်ဝဲဒၣ်လၢတၢ်ဖီခိၣ်န့ၣ် လၢတၢ်ဖီခိၣ်န့ၣ် လၢ NASA န့ၣ်မ့ၢ်နီၤ လဲၤထီၣ်ဘျီဒုးဒိဝဲဒၣ်တၢ်ဂီၤမူနီၤ ဒိတၢ်ဂီၤမူပာ်ဖျါဝဲဒၣ်လီၤဒီး ပှၤအါဂၤထံၣ်တၢ်ကစီၣ်တခါအံၤန့ၣ် အဲၣ်ဒိးတဲဝဲဒၣ်လၢခီပညီ အဝဲဒၣ်အန့ၣ်န့ၣ် အကဲဝဲဒၣ် Russia အကဲ Russia အပှၤနီၤ တမ့ၢ်လၢပှၤထံကီၢ်အပှၤဘၣ် အကဲ Russia အပှၤလဲၤထီၣ်ဝဲဒၣ်လၢ ယူၤဒူၣ်ပူၤန့ၣ်မ့ၢ် လဲၤထီၣ်လၢယူၤဒူၣ်ပူၤတရၢန့ၣ် ခီပညီပာ်ဖျါဝဲဒၣ်ထီဒါက့ၤဝဲဒၣ် Russia မ့ၢ်နီၤ Russia တၢ်ဖံးတၢ်မၤလၢဆီၣ်သနံး မၤဘၣ်ဒိဘၣ်ထံးဝဲဒၣ် Ukraine အတၢ်ကိၢ်တၢ်ဂီၤ Ukraine အတၢ်ဒုးတၢ်ယၤက့ၤတဘျီအံၤန့ၣ် အဃိန့ၣ် ဖဲန့ၣ်ပှၤသၢဂၤနီၤ ပှၤလဲၤထီၣ်လၢတၢ်ဖီခိၣ်ယူၤဒူၣ်ပူၤသၢဂၤန့ၣ် ပာ်ဖျါဝဲဒၣ်ထီဒါဝဲဒၣ် Russia န့ၣ်လီၤနီၤ ဖဲန့ၣ် တၢ်ပဲာ်ထံနီၤဖးလီၤ ခဲခဲအံၤန့ၣ်ထံၣ်ဧါ နပှၤလၢလဲၤထီၣ်လါပူၤတရၢမးထီဒါက့ၤနကစၢ်ဒ်မ့ၢ်ယၤ တဲ Putin န့ၣ် အတဲ Russia န့ၣ်မ့ၢ်နီၤ အဃိသတးန့ၣ် ဘၣ်ဒီး အဝဲဒၣ် Putin အီၤဒီး ကွၢ်ဝဲလီၤတဲဝဲဒၣ် အတဘၣ်ဃးဘၣ်မ့ၢ်တဲဝဲဒၣ် အတၢ်တဘၣ်ဃးဒီး political အတဘၣ်ဃးဒီးထံရူၢ်ကီၢ်သဲးဘၣ်နီၤ ပှၤလဲၤထီၣ်လၢအဝဲတၢ်ဖီခိၣ်ဒူၣ်န့ၣ်နီၤ ပှၤလဲၤထီၣ်လၢမူပူၤ ပှၤလဲၤထီၣ်လၢယူၤဒူၣ်ပူၤတရၢ အတဘၣ်ဃးဘၣ်နီၤ ဆ့ကၤဘီဘီလၢအဝဲသ့ၣ်ကၤဝဲန့ၣ် အကဲပှၤဒူၣ်န့ၣ် အအဲၣ်ဒိးကၤသးဆ့ကၤဘီဘီလီၤမ့ၢ်နီၤ နာ်က့န့ၣ် အကဲ Russia ပှၤနီၤ ပှၤဒူၣ်န့ၣ် အအဲၣ်ဒိးကၤဆ့ကၤဘီဘီလီၤ အစဲးဝဲဒၣ်တၢ်ဘီယီၢ်မ့ၢ်နီၤ အတဘၣ်ဃးဝဲဒၣ်ထံရူၢ်ကီၢ်သဲးဘၣ် ခီပှၤအါဂၤန့ၣ် တဲဝဲဒၣ်လၢခီပညီခဲခဲအံၤန့ၣ် နပှၤလဲၤထီၣ်လၢယူၤဒူၣ်ပူၤမး ထီဒါက့ၤနၤဒံးက့ မနုၤမနုၤမတၤယါနာ်က့န့ၣ် Putin န့ၣ် တတူၢ်လိာ်ဝဲဘၣ်နီၤ တဲဝဲဒၣ်တမ့ၢ်ဘၣ်နီၤ အဝဲသ့ၣ်ကၤဆ့ကၤဘီဘီန့ၣ် အကဲဝဲဒၣ် uniform လီၤနီၤ အတဘၣ်ဃးလၢထံရူၢ်ကီၢ်သဲးခဲခဲအံၤထီဒါပှၤတမ့ၢ်ဘၣ်နီၤ အဃိန့ၣ် တဲဝဲဒၣ်ဒ်န့ၣ်လီၤ မ့တမ့ၢ်ပတသ့ၣ်ညါဘၣ်နီၤ ခဲခဲအံၤန့ၣ် အဃိန့ၣ်န့ၣ် ပက တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် ပကလဲၤတဲကဒါလၢတၢ်ဒုးတၢ်ယၤအဂ့ၢ်တစဲးနီၤ မ့မ့ၢ်လၢ Mariupol နီၤ တၢ်ကစီၣ်ထီဘိယတဲန့ၣ် Mariupol လၢဝ့ၢ်တဖျၢၣ်လၢအဝဲဒၣ် Russia တီၣ်ပာ်ဝဲဒၣ်လၢကထီၣ်လဲၤန့ၢ်ကပာ်ထီၣ်ဝဲဒၣ်ခိၣ်ဒီးကဘၢၣ်ဖျိကျဲကလဲၤဆူဝ့ၢ်ခိၣ်တဖျၢၣ်န့ၣ် ခဲခဲန့ၣ် အလဲၤဝဲနုာ်လီၤဝဲဒၣ်န့ၢ်တုၤလၢဝ့ၢ်ခၢၣ်သးပူၤလံနီၤ အလဲၤန့ၢ်ဝဲဒၣ်တုၤလၢဝ့ၢ်ခၢၣ်သးပူၤလံဆိနီၤ ဒွးဝဲဒၣ်ခံသီလီၤနီၤ ဒွးဝဲဒၣ်ခံသီလီၤန့ၣ် အကသ့ဝဲဒၣ် Mariupol ဖျၢၣ်န့ၣ်တုၤလၢအန့ၣ် ဘျီဒ်န့ၣ် အက ကမနုၤဂၤ ကသ့ဝဲဒၣ် Mariupol ဖျၢၣ်န့ၣ် တုၤလၢအန့ၣ်ဘျီဒီး ကပာ်ထီၣ်ဝဲဒၣ် Russia အခိၣ်လၢအကဲဝဲဒၣ်ကပၢဝဲဒၣ် Mariupol ဝ့ၢ်တဖျၢၣ်န့ၣ် မ့ၢ်မၤန့ၢ်ဝဲဒၣ် Mariupol ဖျၢၣ်န့ၣ် က block ဝဲဒၣ်ကျဲလၢပီၣ်လဲၣ်သူမ့ၢ်ဂ့ၤ လၢ Kherson မ့ၢ်ဂ့ၤ Odesa မ့ၢ်ဂ့ၤ က block ကျဲလၢကၠီၣ်လီၤဒီး အဝဲဒၣ်ဖဲန့ၣ် မၤသးဒ်သိး Ukraine ကသါတန့ၢ်လၢၤဘၣ်မ့ၢ် တဲဝဲဒၣ်ဒ်န့ၣ် အဃိန့ၣ် လဲၤနုာ်ဝဲဒၣ်လၢဝ့ၢ်ခၢၣ်သးလံ တဲဝဲဒၣ်ခံသီတဆူမဲာ်ညါခံသီဒီး ကမၤတုၤလၢအန့ၣ်လီၤ တဲဝဲဒၣ်တဲဝဲဒ်န့ၣ် မ့ၢ်န့ၢ်ဒ်န့ၣ်တသ့ၣ်ညါဘၣ်နီၤ တၢ်ကစီၣ်ပာ်ဖျါဝဲဒ်န့ၣ် ဘၣ်ဒီး Mariupol န့ၣ် ခဲခဲန့ၣ် ပှၤထံဖိကီၢ်ဖိလၢအအိၣ်တီၢ် ပှၤထံဖိကီၢ်ဖိလၢအိၣ်တ့ၢ်လၢ Mariupol အပူၤန့ၣ် အိၣ်ဝဲဒၣ်အဂၤခံကလီၢ်ဒံးနီၤ ဝ့ၢ်တဖျၢၣ်န့ၣ်အပူၤန့ၣ် ခံကလီၢ်ဒံးနီၤ စံၣ်တသ့ဘၣ်တနီၤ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  စံၣ်တသ့ဘၣ် ဒီးခဲခဲအံၤန့ၣ် Ukraine အကီၢ်ခိၣ်မ့ၢ်ဂ့ၤ Ukraine အခိၣ်အနၢ်သ့ၣ်တဖၣ်ဒီး အဝဲသ့ၣ်အကီၢ်ရ့ၣ်အခိၣ်အနၢ်သ့ၣ်တဖၣ်မ့ၢ်ဂ့ၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢခီပညီ ပှၤဒူဖိသဝီဖိထံဖိကီၢ်ဖိခဲအံၤန့ၣ် တဘၣ်စံၣ်ဘၣ်နီၤ စံၣ်တညီလၢၤဘၣ် ခဲခဲန့ၣ် နစံၣ်တၢ်ပှၤအိၣ်ခိး တဘၣ်တဲလၢစံၣ်တဂ့ၤနီၤ နအိၣ်လၢတၢ်လီၢ်န့ၣ် ပှၤသ့ၣ်ညါဝဲဒၣ်လၢ နအိၣ်တၢ်လီၢ်တတီၤတီၤန့ၣ်မးန့ၣ် ပှၤခးလီၤနၤတကျိဖးဒိၣ်နီၤ ပှၤမ့ၢ်ထံၣ်နၤလၢတၢ်ပျီပူၤန့ၣ် အတယၢၤထီၣ်ဘၣ်မး အဃိသတးန့ၣ် တဘျီညါန့ၣ် စံၣ်နာ်က့န့ၣ် တစံးလၢၤဘၣ်ဆိဒီး အဝဲဒၣ်တဲဝဲဒၣ်ထံဖိကီၢ်ဖိန့ၣ်လၢတဘၣ်စံၣ်လၢၤဘၣ်နီၤ နမ့ၢ်စံၣ်ဒုးတညီဘၣ်နီၤ ယကရှဲဒီးတၢ်ဂီၤမူသီတဘိ နမ့ၢ်စံၣ်ဒုးခဲခဲန့ၣ် ပှၤမ့ၢ်စံၣ်ကွ့ၢ်ကွ့ၢ်န့ၣ် ပှၤခးကွ့ၢ်ကွ့ၢ်လီၤမးနီၤ ပှၤစံၣ်ကွ့ၢ်ကွ့ၢ် ပှၤခးကွ့ၢ်ကွ့ၢ်လီၤအဃိန့ၣ် ပှၤသံကိးမုၢ်နံၤလၢပှၤစံၣ်န့ၣ် တနီၤနီၤဟ့ၣ်ဖိဃီဖိသံလီၤဒီးအိၣ်တ့ၢ်က့ၤထဲအဖိအိၣ် ခီဖျိလၢအစံၣ်မးနီၤ အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အကိၢ်အနၢ်တဲလၢတဘၣ်စံၣ်တဂ့ၤနီၤ ခဲခဲန့ၣ် အိၣ်ခူသူၣ်ပှၤကလၢတၢ်ကိးပူၤန့ၣ် အိၣ် တၢ်အိၣ်ခူသူၣ်ဒီးအိၣ်ခူသူၣ်လဲၤလူၤလၢနီၤ ခဲခဲန့ၣ် ထံတအိၣ်တၢ်အီၣ်တအိၣ်ကသံၣ်တအိၣ်လၢၤဘၣ်နီၤ လၢ Mariupol န့ၣ် ပှၤမၤဟးဂီၤဝဲလၢကၠီလံနီၤ တၢ်ဂိၢ်တၢ်ချံပှၤဒူဖိဝဲန့ၣ် ကွၢ်မိၣ်သး တၢ်ဂၢၢ်သးန့ၣ် မၤကဲၤထီၣ်မ့ၣ်အူဘျီဒီး အမ့ၢ်မိၣ်သးအီၣ်ထံ အမ့ၢ်မိၣ်သးအီၣ်ထံချီကိၢ်ဒီး အဝဲသၣ်ကိၢ်အီၤကလီ ထံလၢမ့ၣ်အူလၢ်လီၤနီၤ ကွၢ်လီၤသးကညီၤရၣ်ဒီပုၢ်ဝဲၢ် အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်နီၤ Mariupol ဒုးဘၣ်ကကးလီၤနီၤ တနံၤညါအံၤ Mariupol နာ်က့န့ၣ် အဝဲခးလီၤဝဲဒၣ် မတၤလဲၣ် မိၤကၠိကၠိတဖျၢၣ်က့ ခးကဒီးမိၤကၠိကၠိသီတဖျၢၣ်ဒီးလံနီၤ မ့မ့ၢ်လၢ Kyiv နီၤ ပကတဲလၢ Kyiv, Kyiv န့ၣ် တနံၤညါအံၤလၢဝ့ၢ်ခိၣ်န့ၣ် ခးဝဲဒၣ် အကိးဝဲဒၣ် ကၠိတဖျၢၣ် ကၠိတဖျၢၣ်လၢပကိးဝဲဒၣ် art ศิลปะ ဒ်သိးလၢပှၤဆွဲတၢ်ဂီၤကၠိ အဘၣ်ဃးလၢ art မ့ၢ် ဘၣ်ဃးလၢတၢ်ပန်းချီသ့ၣ် ပှၤဆွဲတၢ်ကၠိတခါန့ၣ်မ့ၢ်နီၤ ပှၤဖဲဖဲအကိာ်ပူၤန့ၣ် ပှၤကၠိဖိအိၣ်ဝဲဒၣ်အဂၤ400နီၤ အဂၤ400န့ၣ် အါလၢအပိာ်မုၣ်ဒီးအဖိသၣ်တဲဝဲဒၣ် အဃိန့ၣ် ဘၣ်ဆၣ်သနာ်က့ မ့ၢ်တၢ်အသံပှဲၤဂၤဘၣ်ဒိပှဲၤဂၤဒီး ပှၤတသ့ၣ်ညါဝဲလီၤတံၢ်ဒံးဘၣ်နီၤ နာ်က့လၢကၠိတဖျၢၣ်န့ၣ်ဒီး အပူၤပှၤအိၣ်400န့ၣ်လီၤ အါတက့ၢ်လၢအပိာ်မုၣ်ဒီးအဖိသၣ်န့ၣ်လီၤ အဃိန့ၣ် ခးဝဲဒၣ်ကၠိလၢပှၤပန်းချီကၠိတဖျၢၣ်န့ၣ်မ့ၢ်နီၤ အဃိန့ၣ် လီၤကရၢဝဲဒၣ်ဒီဖျၢၣ်န့ၣ်လီၤ အဃိသတးဒီပုၢ်ဝဲၢ် တမ့ၢ်တၢ်ကစီၣ်လၢမုာ်ဘၣ် တၢ်ဒုးဒုးနးထီၣ်နးထီၣ်ကိးမုၢ်နံၤလီၤ အနးကတၢၢ် Mariupol ဒီးအဝဲဒၣ် Kherson ဒီး Odesa တၢ်လီၢ်သၢတီၤန့ၣ် အဝဲနးကတၢၢ်လီၤနီၤ ဘၣ်မနုၤအဃိလဲၣ် အဝဲသ့ၣ်မၤဝဲဒၣ်ကမၤတုၤလၢန့ၣ်ဒီး က block ဝဲဒၣ်ကျဲလၢ ပီၣ်လဲၣ်တခီပၤန့ၣ်လီၤ ဖဲန့ၣ်တၢ်ကစီၣ်တဲစ့ၢ်ကီးဝဲဒၣ်လၢ ဒ်သိးယတဲတ့ၢ်ယၤနီၤ Ukraine ဟီဒုး တၢ်ကစီၣ်ပာ်ဖျါဝဲဒၣ်လၢ မၤသံဘၣ် မၤသံဝဲဒၣ်ခီပညီနီၤ အဝဲဒၣ် Russia အသုးခိၣ်ဖးဒိၣ်သ့ၣ်တဖၣ်န့ၣ် သံအိၣ်ဒၣ်ယဲၢ်ဂၤလံမ့ၢ်ဧါ ဘၣ်ဆၣ်သနာ်က့န့ၣ် Putin န့ၣ် တတူၢ်လိာ်ဝဲဘၣ်နီၤ နာ်က့န့ၣ် Putin န့ၣ် တူၢ်လိာ်ဝဲဒၣ်လီၤလၢခီပညီ အတၢ်သံတဂၤလီၤတဲဝဲဒၣ် အသံတဂၤန့ၣ် တဲဝဲဒၣ်ဖဲမဟါကအုတနံၤန့ၣ် လၢထံတပၤ ပီၣ်လဲၣ်သုးတခီပၤလၢသုးလၢထံတပၤမ့ၢ်နီၤ ဖဲဖဲန့ၣ်သုးခိၣ်သံတဂၤစ့ၢ်ကီး သုးခိၣ်တဂၤန့ၣ်သံဝဲဒၣ်ဖဲန့ၣ် အဃိန့ၣ် Putin တဲဝဲဒၣ်လၢ အဝဲဒၣ် Ukraine အတဲဒၣ်တဘၣ်ဘၣ်မ့ၢ်နီၤ တဲဝဲဒၣ် သးသုးခိၣ်န့ၣ် အတသံ သးပျဲၢ်လၢအကဲသုးခိၣ်န့ၣ် သံအိၣ်တအိၣ်ယဲၢ်ဂၤဒံးဘၣ် ခီပညီအိၣ်တဂၤဒံးလီၤနီၤ ဘၣ်ဆၣ်သနာ်က့မ့ၢ်လၢ Ukraine အဝဲသ့ၣ်တဲဝဲလီၤတံၢ်လီၤဆဲးလၢခီပညီ ထဲလီၤလၢ Russia အကီၢ်ခိၣ် အကီၢ်ခိၣ်ဝဲလၢ အသုးခိၣ်သ့ၣ်တဖၣ်န့ၣ် သံအိၣ်ဝဲဒၣ် ယဲၢ်ဂၤလံန့ၣ်လီၤ. အဂၤတမံၤဟီဒ်န့ၣ် ဘၣ်ဃးလၢ Australia နီၤ Australia န့ၣ် တၢ်ကစီၣ်တနံၤညါအံၤပာ်ဖျါဝဲဒၣ် Australia န့ၣ် အဝဲတနံၣ်ဒီးတနံၣ်န့ၣ် အဆှၢန့ၢ်ဝဲဒၣ် Russia လၢ aluminium နီၤ aluminium န့ၣ် ပသ့ၣ်ညါလီၤကဲ ထးကဘုးတကျးန့ၣ်မ့ၢ် aluminium န့ၣ် တနံၣ်န့ၣ် Russia န့ၣ် ဟံးဝဲဒၣ်ထး aluminium လၢ Australia အိၣ်န့ၣ် 20% ညါနီၤ လၢအဝဲသ့ၣ်ကတ့ထီၣ်အဘီရၣ်အဘီရၣ် တၢ်လိၣ်တၢ်လဲၤသ့ၣ်တဖၣ်န့ၣ်မ့ၢ်နီၤ မ့မ့ၢ်လၢ Australia အဝဲသ့ၣ်အကီၢ်ဟီတထုးထီၣ်အါလၢ aluminium ဆိုတော့ စးထီၣ်ဖဲတနံၤညါအံၤန့ၣ် Australia န့ၣ် ပတုာ် ban ဝဲဒၣ် တဆှၢန့ၢ်ဝဲဒၣ် အဝဲဒၣ် Russia aluminium လၢၤဘၣ်နီၤ တမၤသကိးတၢ်လၢမုၢ်ကျိၤဝဲၤကွာ်စ့ဘှဲယဲလၢ ဆှၢန့ၢ်ဝဲဒၣ် aluminium ဘၣ်အဃိန့ၣ် Putin ဘၣ်ဒီးတထံၣ်လံနီၤ Putin တၢ်နာ်လံနီၤ ဒီးတကးဒံးဘၣ်နီၤ တမ့ၢ်ထဲ aluminium ဘၣ် ဒ်သိးလၢတၢ်ဂုၤတၢ်ဂၤလၢတ့ထီၣ်ဝဲလၢအဝဲဒၣ် Russia ပှ့ၤတၢ်န့ၣ် အိၣ်စ့ၢ်ကီးဒီဒူၣ်လၢအလိၣ်န့ၣ်နီၤ ဒ်န့ၣ်သ့ၣ်တဖၣ်စ့ၢ်ကီးန့ၣ် တဒၣ် Australia တဆှၢန့ၢ်အီၤလၢၤဘၣ်နီၤ တဆါန့ၢ်အီၤလၢၤဘၣ်နီၤ ပာ်ပတုာ်ဝဲဒၣ်ခဲလၢာ်ခဲဆ့န့ၣ်လီၤ တဲဝဲဒၣ်ဒ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒီပုၢ်ဝဲၢ် ဂ့ၤလံနီၤ ပအိၣ်ပဒီးဘၣ်ဘဲအီၤတနီၤ ဘၣ်ဘဲအီၤတနီၤနီၤ ဖဲဖဲန့ၣ်န့ၣ် အဝဲဒၣ်တၢ်ကစီၣ်န့ၣ် London နီၤ ခဲကဲပကတဲတ့ၢ်မးလၢ တနံၤညါအံၤစ့ၢ်ကီး တနံၤညါအံၤစ့ၢ်ကီးန့ၣ်လၢ London နီၤ လၢဝ့ၢ် London လၢအဲကလံးန့ၣ် ပှၤ Syria ဖိအိၣ်စ့ၢ်ကီးနီၤ ပှၤ Syria ဖိသ့ၣ်တဖၣ်န့ၣ် အဝဲ ဆန္ဒပြ မ့ၢ်နီၤ ဆန္ဒပြ အကပာ်ဖျါထီၣ်အသးလၢယိၣ်ထီၣ်ဝဲဒၣ် ဟးကၠီၤဝဲဒၣ်ဒီးအဝဲ Ukraine အနီၣ်တယၢ်တနီၤ ဟးကၠီၤဝဲဒၣ်ဒီး Syria နီၣ်တယၢ်တနီၤ ဘၣ်မနုၤဃိလဲၣ် ခဲကဲန့ၣ် ပသ့ၣ်ညါဝဲဒၣ်လၢ Syria အသုးတနီၤနီၤလဲၤဒုးစၢၤဝဲဒၣ် Russia တၢ်ဒီးကလဲၤခးသံဝဲဒၣ် Ukraine ဧါ အဃိန့ၣ် ပှၤ Syria နာ်က့ ဒ်သိးပတဲလီၤနီၤ ပှၤ Syria နာ်က့အဂ့ၤအိၣ်အတဂ့ၤအိၣ် အဃိန့ၣ် လၢအဂ့ၤတရၢဒီးထီဒါက့ၤဝဲဒၣ် Russia လီၤထီဒါက့ၤဝဲဒၣ် အသုးလၢအလဲၤ ခးစၢၤဝဲဒၣ် Russia တၢ်တရၢန့ၣ် မ့ၢ်ခီပတဘၣ်သူၣ်ဘၣ်သးဒၣ်ဝဲဘၣ်ဒီး ပာ်ဖျါထီၣ်အသးနီၤ ဖဲဖဲန့ၣ်ဒီး ခီပညီဃ့တၢ်ဃူတၢ်ဖိးလၢ Ukraine အဂီၢ်န့ၣ်လီၤ. Ukraine အိၣ်လၢတၢ်နးတၢ်ဖှီၣ်တၢ်ဒုးတၢ်ယၤ ခဲကဲနးဒိၣ်မးလီၤ ဒီပုၢ်ဝဲၢ်နီၤ အဃိသတးန့ၣ် 25 သီလံ 25 သီလံနီၤ တဝံၤဒံးဘၣ် ကတုၤလၢပှဲၤသီလဲၣ် ပတဲတဘၣ်ဘၣ်နီၤ ဒီပုၢ်ဝဲၢ်နီၤ အဃိသတးန့ၣ် ယကွၢ်စ့ၢ်ကီးမ့ၢ်တၢ်ကစီၣ် အိၣ်လီၤတဲာ်တခါခါဒံးဧါ အဃိ ဒ်န့ၣ်အသိးလီၤနီၤ ဒီပုၢ်ဝဲၢ် တၢ်ကစီၣ်လၢအပာ်ဖျါဝဲဒၣ် အိၣ်တခါဒံး IDF ဒံးနီၤ လၢ Ukraine ခဲခဲအံၤတၢ်ဒုးတၢ်ယၤလၢ Ukraine ဒီး Russia အကီၢ်ပူၤန့ၣ်နီၤ ပှၤမၤတၢ်ကစီၣ်ဖိလၢအမ့ၢ်ဝဲဒၣ် journalist သ့ၣ်တဖၣ်န့ၣ် အတအိၣ်ဝဲဒၣ်ထဲ အမဲရကၤတၢ် တအိၣ်ဝဲဒၣ်ထဲ Europe တၢ်ဘၣ်နီၤ ဒ်သိးလၢ Asia ပတဲလၢကီၢ်မုၢ်ထီၣ်တခီပၤ ဆိုတော့ ဒ်သိးပတဲဒၣ်ဖုၣ်ခီၣ်ဧါ London ဧါ ဘျီဒုး ဒ်လဲၣ် Turkey ဧါ Lithuania တၢ်သ့ၣ်တဖၣ်န့ၣ် အဝဲ journalist နီၤ ခဲခဲန့ၣ် တၢ်ဒုးဖဲမုၢ်န့ၣ် အဝဲသ့ၣ်ဟးဒိတၢ်မ့ၢ် အဟံးတၢ်ကစီၣ်အိၣ်မ့ၢ်နီၤ ပဒုးသ့ၣ်နီၣ်ထီၣ်လၢပသးလၢ မဟါကအု ယတဲတၢ်ကစီၣ်တခါလၢ Russia အတဲဝဲဒၣ်လၢ Ukraine ဒီးအမဲရကၤန့ၣ် ဘုၣ်ဝဲဒၣ်တၢ်ဆါဃၣ်အိၣ်တခါယါ အဘုၣ်ဝဲဒၣ် virus တခါန့ၣ်မ့ၢ် အဃိသတးန့ၣ် တၢ်ကစီၣ်တခါန့ၣ်န့ၣ် အဝဲဒၣ်တနံၤညါအံၤ မ့ၢ်လၢတၢ်ကစီၣ် ပှၤမၤတၢ်ကစီၣ်တဂၤလၢ London အဝဲဒၣ် အကိးဝဲဒၣ် တၢ်ကစီၣ် အမံၤန့ၣ် IDF ဒံးနီၤ အအိၣ်ဝဲဒၣ်လၢ Ukraine ပူၤဘျီ အဝဲဟးဒိဝဲဒၣ်ဒီးတၢ်ဂီၤမူလီၤဒီး ရှဲလီၤဝဲဒၣ်မ့ၢ်နီၤ ရှဲလီၤဝဲဒၣ်တၢ်လီၢ်လၢ Russia တဲဝဲဒၣ်လၢသးခးလီၤပှီၤဝဲဒၣ် Ukraine ဒီးအမဲရကၤဘုၣ်ဝဲဒၣ်တၢ်ဆါဃၣ်လီၢ်သ့ၣ်တဖၣ်န့ၣ် သးခးလီၤပှီၤမ့ၢ်နီၤ သးခးလီၤပှီၤလံ ဖဲဖဲန့ၣ် အဝဲဒၣ်ပှၤမၤတၢ်ကစီၣ် journalist အကဲဝဲဒၣ် IDF ဒံးတဂၤန့ၣ် ဒိဝဲဒၣ်တၢ်ဂီၤမူလီၤတဲလီၤဝဲဒၣ်မ့ၢ် တၢ်တခါအံၤန့ၣ် အတမ့ၢ်ဝဲဒၣ် Ukraine ဘုၣ်တၢ်ဆါဃၣ်လီၢ်တမ့ၢ်ဘၣ်နီၤ တၢ်တခါန့ၣ် အကဲဝဲဒၣ်ဒ်သိးတၢ်ဆါဟံၣ်လၢအကဲဒၣ်ပှၤတ့ထီၣ်ကသံၣ်ကသီ chemist သ့ၣ်တဖၣ်န့ၣ်မ့ၢ်နီၤ အကဲ lab လၢပှၤတ့ထီၣ်ဝဲဒၣ်ကသံၣ်ကသီသ့ၣ်မနုၤသ့ၣ်လီၤမ့ၢ် အတမ့ၢ် lab လၢပှၤဘုၣ်ဝဲဒၣ်တၢ်ဆါဃၣ်ဒ်သိး Russia တဲဝဲအသိးန့ၣ်ဘၣ် ဘၣ်မနုၤဃိလဲၣ် တၢ် Russia န့ၣ် အဝဲအဲၣ်ဒိး attack ဒၣ်ဒီး အဝဲမၤဝဲဒၣ် fake news န့ၣ် ထီဘိလီၤအဃိသတးန့ၣ်လီၤ ဒီပုၢ်ဝဲၢ်နီၤ အဝဲဒၣ်မ့ၢ်တၢ်လၢ ဒုးအိၣ်ထီၣ်တၢ်ကစီၣ်အဘျၣ်ထီဘိန့ၣ် ဖဲဖဲအံၤန့ၣ် IDF ဒံးတၢ်ကစီၣ်သန့တဂၤလၢ အဝဲဒၣ်ပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ်နီၤ တမ့ၢ်ဘၣ်နီၤ အဘၣ်ဘိးဘၣ်ဝဲက့မ့ၢ် မ့မ့ၢ်အဝဲဒၣ်ပှၤအါဂၤဒီး ပှၤလၢလဲၤတတုၤက့ၤတတုၤတရၢ ပတနၢ်ပၢၢ်ဘၣ်ဒီး ပဆိကမိၣ်ကမၣ်စ့ၢ်ကီးလၢမ့ၢ် Ukraine ဒီးအမဲရကၤန့ၣ် ဘုၣ်ဝဲဒၣ် virus ဃၣ်နီၤ အဃိသတးန့ၣ် တၢ်လီၢ်လၢအဟးခးဂီၤဝဲသ့ၣ်တဖၣ်န့ၣ် အတမ့ၢ်ဝဲဒၣ် တၢ်လီၢ်လၢပှၤဘုၣ်ဝဲဒၣ်တၢ်ဆါဃၣ်ဘၣ်နီၤ ကဲတၢ်လီၢ်လၢ chemist လၢ lab လၢပှၤတ့ထီၣ်ဝဲဒၣ်ကသံၣ်ကသီအဂီၢ်န့ၣ်လီၤ. ဖဲန့ၣ် အဝဲပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ်ဖိန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အဃိန့ၣ် တဲဘၣ်က့ၤဟီၣ်ခိၣ်လၢတၢ်မ့ၢ်တၢ်တီနီၤ မ့တမ့ၢ်ဒီး ပှၤကနာ်အီၤလီၤထဲ Russia လီၤနီၤ ခဲကဲ Putin န့ၣ် အဝဲသးပှၢ်တၢ်ဒိၣ်မးနီၤ အသးပှၢ်တၢ်ဒၣ်န့ၣ် တလိၣ်နတဲလၢၤဘၣ်နီၤ ခဲကဲအမၤပျံၤမၤဖုးပှၤလၢအခးဝဲဒၣ် missile နီၤ ခးဝဲဒၣ် missile အဃိန့ၣ် ထံကီၢ်လၢအကဲ NATO member အိၣ်ဘူးသ့ၣ်တဖၣ်န့ၣ် အဝဲသ့ၣ်ဆှၢဃီၤဝဲဒၣ် ဒီး NATO သ့ၣ်တဖၣ်န့ၣ် အလီၤ training လၢတၢ်ဒုးလိသးထီဘိလီၤ အိၣ်ကတီၤသးနီၤ နဘၣ်အိၣ်ကတီၤသး နတအိၣ်ကတီၤသးတၢခံသၢ ပှၤကဒုးနၤ ပှၤတတဲနၤဘၣ်နီၤ ပှၤကွံာ်ဃီၤနမ့ၢ်စံတဖျၢၣ်နမၤတၢ်တဘၣ်ဘၣ်အဃိန့ၣ် တချုးလၢမ့ၢ်စံကလီၤဒံးဘၣ်န့ၣ် အဝဲဘၣ်ကတီၤဆိသး ဘၣ်အီၣ်ဆီလီၤပာ်စၢၤတၢ်စုတၢ်ကဝဲၤလၢဒီသဒၢဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် ဘံစံရၣ် ယကွၢ်တၢ်တဒူၣ်န့ၣ်နီၤ အဝဲဒၣ် တၢ်သုးယီၢ်တၢ်မၤအိၣ်ကဲန့ၣ်လီၤနီၤ အဒီး Putin တၢ်တဒူၣ်န့ၣ် သုးတဒူၣ်န့ၣ် Putin မ့ၢ်တဟူးထီၣ်ဘၣ်ဒီး အကအီၣ်လၢလဲဒီး အကအိၣ်လီၤလၢအလီၢ်တဂၤတဂၤတဂၤန့ၣ် Putin ဟူးထီၣ်ဒီး ခဲကဲ အဝဲသ့ၣ်တအိၣ်ဘူးအိၣ်သးလၢၤဘၣ်သုးဒူၣ်န့ၣ် ယကွၢ် အဘံစံရၣ်နီၤ ပှၤဆၢဝ့ၤဆၢဝီၤလ့လ့န့ၣ် အဝဲဒၣ်ဘၣ်လဲၤလ့လ့ဒီး ဘၣ်လီၤတၢ်လိသးလ့လ့န့ၣ် ဘၣ်အိၣ်ယံၤဒီးဖိဒီးမါ အဃိန့ၣ် ကဲထီၣ်က့ၤတၢ်ဖံးတၢ်မၤတခါန့ၣ်လီၤ ဒီပုၢ်ဝဲၢ် ယဆိကမိၣ်လၢယတၢ်ကစီၣ်တနံၤညါဒုး အိၣ်ပှဲၤန့ၣ်လီၤနီၤ. ယံာ်ယံာ်ဘျီဒုး ပှၤ Russia ဖိန့ၣ် ကလီၤဒိသံလၢတၢ်အီၣ်တၢ်အီလီၤနီၤ အဝဲပှၤ တၢ်အီၣ်တၢ်အီတယၢဒီး အတၢ်ပှ့ၤကထီၣ်ယလီၤ ယဆိကမိၣ်လၢလူၢ်ပှ့ၤအီၣ်လိာ်သးဒၣ်လံ. အဃိဒီးဒီပုၢ်ဝဲၢ် တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး ယကဖးဝဲဒၣ် ယကဖးဝဲဒၣ် comment တစဲးဖိနီၤ. I always want you V6. ယတနၢ်ပၢၢ်လၢတခါ video hello beautiful အကိးယဲလၢ beautiful လၢကမၣ်န့ၣ် Your internet very clear this time. Last time before you talk, you talk about your internet problem first လီၤ. အမ့ၢ်နတဲဒၣ်န့ၣ် ဘၣ်ဘၣ်မနုၤဃိလဲၣ် ယဘၣ်ဒုးသ့ၣ်ညါက့ၤဝဲဒၣ် ယပှၤဒိကနၣ်တၢ်ဖိက့ၤ ယ internet ချံလံဧါ မ့ၢ်တဲလၢချံယသးခုညါ ဘၣ်မနုၤဃိလဲၣ် ယ complain ဝဲဒၣ်ဒီး ယဟံး internet ရှီတခါန့ၣ် ယတဲအီၤ ယတဲဒၣ်လၢ stream ဒီးသု internet ဒိၣ်လၢ မ့ၢ်ဟံးလၢပှ့ၤဒိၣ်ဒီး ဟံးလၢပှ့ၤဒိၣ်ကတၢၢ်လံ. ဘျီဒီး အတဲဝဲဒၣ် နဘၣ်ဖုးနုာ်လီၤဝဲဒၣ် နဘၣ်သူဝဲဒၣ် internet အပျံၤမ့ၢ်နီၤ မဟါကယသူ wifi join ဒီးယ desktop အဃိန့ၣ် အဝဲ connection တန့ၢ်ဘၣ်နီၤ. တဘျီညါအံၤန့ၣ် ယလဲၤဟံးမ့ၢ်တၢ်ပျံၤတဘိန့ၣ် ယဆွံလီၤမ့ၢ်လၢအခံပူၤန့ၣ် ကဘၣ်ချံဝဲယၤန့ၣ် ဝဲနုာ်ဝဲအခံပူၤခံဆူန့ၣ် ပှဲၤပှဲၤဒ် ကဘၣ်ချံဝဲတချံလီၤ မၤတဘၣ်လၢၤဘၣ်နီၤ. အဃိသတးန့ၣ် ယသးခုလၢယ internet မ့ၢ်ချံနီၤ. အဃိန့ၣ် ပှၤကနၣ်ဝဲဒၣ်ကျးဒီးကနၣ်ဘၣ်ကီဝဲ ACC မ့တမ့ၢ်ကဲဘူးကဲဘၣ် မဲာ်သၣ်ဖျါက့ၤခံထၢသၢထၢ ဒီပုၢ်ဝဲၢ် တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲးလီၤနီၤ. ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update လိာ်သးဒီး ယ fan န့ၣ် အအိၣ်ဒီးအကစးဒီးတဲမိၢ်အဂ့ၢ်အိၣ်တဒူၣ်ဒီးနီၤ. ဘၣ်ယမ့ၢ်တဲဝဲဒၣ်တဲမိၢ်လီၤ ကးကဒီး Russia အိၣ်ဒီးဒူၣ်ဒီး ယတဲ Russia လီၤ ကးကဒီးတဲမိၢ်ဒူၣ်ဒီး နာ်က့ဘၣ်နီတမံၤဘၣ်နီၤ. တဲမိၢ်တၢ်ဂ့ၢ်န့ၣ် ယတဲတၢ်ဟီဘၣ်ဆၣ်သနာ်က့ အတဲမိၢ်တၢ်ဂ့ၢ်ဒ်သိးယတဲလီၤ update သးလီၤတိၢ်လီၤဆီအိၣ်ဘၣ် အအိၣ်လၢအပာ်ဒ့ၣ်ပာ်ကမၣ်လိာ်သးဖဲန့ၣ် ယဲၢ်ဃီယဲၢ်ဃီလီၤတဲအသၣ်တထီၣ်ဘၣ်နီၤ. အဘျီဒီးအတၢ်ဆၢတၢ်လဲၤလၢနာ်က့တထီၣ်မူနီၢ်နီၢ် ယတဲတသ့ဘၣ် မ့ၢ် update သးလီၤတံၢ်လီၤဆဲးလံဘၣ် ယကဟဲ update ဒီးသုန့ၣ်လီၤနီၤ. အဃိနီၤ ဒီပုၢ်ဝဲၢ်နီၤ နၤလၢဂ့ၤကိးဂၤဒဲးလီၤ ပကထံၣ်လိာ်သးလၢခဲမုၢ်ဆ့ၣ် တၢ်ဘျုး.